ကဲ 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 ဒီပုၢ်ဒီဝဲၢ်သ့ၣ် အဝဲဒၣ်တနံၤညါ ယကသိၣ်လိသုလၢပှၤကညီကျိာ်ခံဖျၢၣ်, တၢ်တဖျၢၣ်အံၤန့ၣ် ယကွဲးလၢယကစၢ်စုလီၢ်လီၤ. တၢ်တခါအံၤပကိးလၢသရၣ်ဒိၣ်, သရၣ်ဒိၣ်န့ၣ် အဝဲဒၣ်ပှၤကညီဒ်သိးဒီးယၤ ပကတိၤပတဲတၢ်ပကိးသီၣ်ကကါအံၤ, မ့မ့ၢ်တၢ်လီၢ်လၢအဂၤတတီၤမ့ၢ်ထီၣ်လၢကံၢ်မဲန့ၣ် ကိးလၢစရၣ်ဒိၣ်, အဝဲဒၣ်ပကိးလၢသရၣ်ဒိၣ်, အဝဲမၤလၢစရၣ်ဒိၣ်, အဝဲန့ၣ်ပှၤလၢကံၢ်မဲတကပၤ, ဝံၤဘျီန့ၣ်ဒီး အဝဲဒၣ် တနီၤနီၤကိးလၢတရၣ်ဒိၣ်တၢ်, တမၤဝဲဒၣ်လၢသး ပမၤလၢတး, တရၣ်ဒိၣ် အအိၣ်ဒီးက့ၤကကါန့ၣ် သရၣ်ဒိၣ်, တရၣ်ဒိၣ်, စရၣ်ဒိၣ်, အဝဲန့ၣ်ပှၤကိးဝဲဒၣ်ဒ်န့ၣ်အိၣ်, နီၢ်ဒီးလၢမၤသးအလီၤတိၢ်လီၤဆီန့ၣ်ကပှၤဂၤအိၣ်တဒူၣ်ဒီးကိးဝဲဒၣ်လၢကရၣ်ဒိၣ်အိၣ်ဒီးက့ၤ, နမၤလၢကရၣ်ဒိၣ်ခါန့ၣ် ကနၣ် အလူၤဝဲကဒါက့ၤကျးဒါ, တၢ်ကရၣ်ထီၣ်တကးဒံးဘၣ်အဒိၣ်ပၠးဒီး ခဲကီးပှၤအါဒံအဂၤအတၢ်ဆိကမိၣ်ကလဲၤတဂၤတမံၤနီၤ, မ့ၢ်ကရၣ်ထီၣ်ဒီးကမ့ၢ်ဒိၣ်ဒီးကိးညါတစဲးဖိနီၤ, ကရၣ်မ့ၢ်ဆံးဒီးတလီၤပျံၤဘၣ်, အဲၣ်ဒိးမ့ၢ်ကရၣ်န့ၣ် ကဘၣ်ဒိၣ်ကဲ, တဲတၢ်ခါတဲတဂၤနံၤတဂၤ, ဘၣ်ဒီးဘူးထီၣ်လံတၢ်အံၤ, အဃိသတးဒီးန့ၣ် သရၣ်ဒိၣ်မ့ၢ်ဂ့ၤ, သရၣ်ဒိၣ်မ့ၢ်ဂ့ၤ, စရၣ်ဒိၣ်မ့ၢ်ဂ့ၤ, ကရၣ်ဒိၣ်မ့ၢ်ဂ့ၤ, အခီပညီဒ်သိးသိးလီၤ. သရၣ်ဒိၣ်, အဝဲန့ၣ်တိခိၣ်တဖျၢၣ်ကဲခံဖျၢၣ်တဖျၢၣ်, တၢ်တခါအံၤ ပကိးဒၣ်လၢတၢ်စီတၢ်ဆှံ, တၢ်စီတၢ်ဆှံ, တနီၤကိးလၢတၢ်ကၠီတၢ်ဆှံ, ကန့ၣ်ဒီးအိၣ်ဒီးစ့ အဃိသတးဒီးန့ၣ်ဒီး ပှၤအါဂၤ ကတိၤတၢ်အါမံၤအါမံၤ အိၣ်တၢ်လၢပပှၤကညီအံၤ, ယိၤတဲဝဲဒၣ် สำเนียง မ့ၢ်နီၤ, အကတိၤတၢ်သီၣ်န့ၣ် တၢ်လီၢ်တတီၤဘၣ်တတီၤန့ၣ် အလီၤဆီလိာ်သး, မ့မ့ၢ်ယဲဒၣ်ဒီး ယကိးတၢ်စီတၢ်ဆှံ အဝဲဒၣ်မ့ၢ်ထီၣ်ဒၣ်လၢကစၢၢ်ခိၣ်တစဲးဖိ မၤဝဲဒၣ်လၢတၢ်ကၠီတၢ်ဆှံ, အဝဲန့ၣ် ပကနၣ်သ့, လီၤကဒါက့ၤလၢအဝဲတကပၤန့ၣ် တၢ်ကၠီတၢ်ဆှံ, အဝဲလၢကံၢ်မဲတကပၤန့ၣ် အကတိၤဝဲဒၣ်တၢ်သီၣ်ဒ်န့ၣ် မ့ၢ်ကမၣ်ဝံသးစူၤအဂီၢ်, အဝဲန့ၣ် ธรรมดา လီၤ ယတဲနၤ, လၢမၤဝဲဒၣ် ကတိၤဝဲဒၣ်တလၢအခၢးအိၣ်ကးတအိၣ်ဒီး မၤဒၣ်လၢတၢ်စီတၢ်ဆှံ, ယကနၣ်ယတဲတၢ်ခါယပျံၤဘံဘူဒိၣ်တဲာ်, ဒ်သိးလၢပကိးသးစီဆှံ, သးစီဆှံ, ကနၣ်ကနၣ်ဘၣ်သးနံၤ, ယတဲတၢ်တခါအံၤ ယနီၣ်ဘၣ်လၢယလဲၤဟး အဝဲထံဂၢၢ်နံၤ လဲၤဟးတမ့ၢ်ဘၣ် လဲၤဘါယွၤ, ဘဲကျိးထံဂၢၢ်နံၤတၢ်အိၣ်ဖှိၣ်လၢညါ လဲၤဘါယွၤဒီးပှၤသးဝံၣ်ဝဲ တၢ်ထုကဖၣ်ဒုးမူယၤ, တၢ်ထုကဖၣ်ဒုးမူယၤ, အအိၣ်တကုာ်မၤဝဲဒၣ် ဖဲဖါဖီမုၢ် ယသ့ၣ်ညါယဲ တၢ်တကုာ်န့ၣ် ယတသ့ၣ်ညါဒီး ပှၤသးဝံၣ်ဝဲတဂၤဒီး ပှၤသးဝံၣ်ဝဲဒၣ်တဂၤဒီး ပှၤကိးဂၤဒဲးဒီးအိၣ်ဝဲဘှီၣ်ဆွံကျါန့ၣ် ပှၤပျဲဝဲဝဲတဂၤသးဝံၣ်န့ၣ်, ဒီးယဲယတကျၢၤ ယကဲပိာ်ဝဲဒၣ်ဝဲတဂၤခံလၢနီၢ်ခၢၣ်ဒၢးလၢန့ၣ်, ယကနၣ်ဝဲယမဲာ်ဆှးကဒါက့ၤတၢ်ဖဲညါယမၤတဘၣ်ဘၣ်, တၢ်ထံဂၢၢ်နံၤတၢ်အိၣ်ဖှိၣ်ဒီးပှၤကညီဂီၢ်မုၢ်ဂီၢ်ပၤဒီး ပှၤထီၣ်ဘါယွၤလၢကယၤညါဒီး, ယယါပိာ်ဝဲဒၣ်ဖဲဖါဖီမုၢ် ယသ့ၣ်ညါယဲ, ယကနၣ် ယလဲၤဒီးသရၣ်ပီလူးတၢ်တဘျီန့ၣ် ယကွၢ်ထီၣ်သရၣ်ပီလူးမဲာ် ယတဲအီၤဒီး နတခွဲးဟူးလိာ်သးနီတစဲးလဲၣ်, ပျဲဝဲဒၣ်ယယါဝဲဒၣ်ဒီး အဝဲပှၤသးဝံၣ်တၢ်တဂၤန့ၣ် ဒီးယၤတဂၤန့ၣ် သီၣ်ဝဲခံဂၤ, အဃိသတးဒီးအဝဲအံၤန့ၣ်နီၤ မ့ၢ်ဝဲဒၣ် တၢ်လၢတဲပၠးဒီပုၢ်ဒီဝဲၢ်သ့ၣ်တဖၣ်လၢတနံၤညါအံၤနီၤ တၢ်စီတၢ်ဆှံ တဲဝဲ တၢ်ကၠီတၢ်ဆှံ တၢ်စီတၢ်ဆှံနီၤ, မ့ၢ်ဘျီန့ၣ်ဒီး သရၣ်ဒိၣ် ကရၣ်ဒိၣ်, မ့ၢ်လၢသုဟံၣ်သုဃီမ့ၢ်ပှၤကတိၤဒ်လဲၣ်ဒီး နသု ဆှၢန့ၢ်ယၤတၢ်ကလုၢ်သ့နီၤ သုဟဲ comment သ့နီၤ, တၢ်ဘျုးလီၤ.